န့ၣ်လီၤ. စံးဘျုးကစၢ်ယွၤဒိၣ်မးလၢ ပဒိးန့ၢ်ကဒီးတၢ်ခွဲးတၢ်ယာ် မုၢ်နံၤအသီတနံၤလၢပကဘူၣ်ထီၣ်ဘါထီၣ်အီၤ, ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်ယွၤကလုၢ်ကထါန့ၣ်လီၤ. ဒီးတဂီၤညါအံၤ ပဆၢဂ့ၤဆၢဝါဘၣ်စ့ၢ်ကီးမိၢ်ပၢ်လၢအိၣ်လၢ တၢ်ဆၢကတီၢ်တလီၤပလိာ်ဒီးပှၤသ့ၣ်တဖၣ်လၢ နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤန့ၣ်လီၤ. ဒ်ပဝဲၢ်မုၣ်သရၣ်မုၣ် အဝဲဖးထီၣ်လံာ်စီဆှံတတီၤအသိးန့ၣ် ယပာ်လီၤယဲဒၣ် တၢ်ဂ့ၢ်ဖိအခိၣ်တီလၢအမ့ၢ်ဝဲဒၣ်ထူၣ်စုညါန့ၣ်လီၤ. ထူၣ်စုညါန့ၣ်လီၤ. ပကထံၣ်ဘၣ်ဝဲဒၣ် တၢ်လၢထူၣ်စုညါန့ၣ် မ့ၢ်ဝဲဒၣ်တၢ်ပနီၣ်လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. ခီဖျိလၢကစၢ်ခရံာ်အတၢ်လိၣ်ထီၣ်သးဒ်သိးပှၤကညီ ဒ်န့ၣ်အသိး အတၢ်ဒိးသံအသး ဒီးအတၢ်ဂဲၤဆၢထၢၣ်သမူထီၣ်န့ၣ် မ့ၢ်ထူၣ်စုညါန့ၣ် မ့ၢ်ဝဲဒၣ်တၢ်စံၣ်စိၤန့ၣ်လီၤ. ဒီးပကထံၣ်ဘၣ်ထူၣ်စုညါအံၤ မ့ၢ်စ့ၢ်ကီးတၢ်တူၢ်တၢ်န့ၣ်လီၤ. သရၣ် Billy Graham စံးဝဲဒၣ်, ယွၤအတၢ်အဲၣ်အိၣ်ဖျါခီဖျိလၢထူၣ်စုညါလီၤ. ကစၢ်ခရံာ်အတၢ်သးဝံၤ, ကစၢ်ခရံာ်အတၢ်စူၢ်တၢ်နာ်တၢ်ဖှီၣ်, ဒီးကစၢ်ခရံာ်အသွံၣ်ယွၤလီၤ, ဒီးအတၢ်ဒိးသံအသး မ့ၢ်တၢ်ကတိၤလၢအစံးဘၣ်ပဝဲပှၤဟီၣ်ခိၣ်ဖိလၢ ယအဲၣ်နၤန့ၣ်လီၤ. ထူၣ်စုညါလၢကစၢ်ခရံာ်ယအိၣ်ဝဲန့ၣ် မ့ၢ်ဝဲဒၣ်တၢ်အဲၣ်ဘၣ်ပှၤနီၢ်နီၢ်အဃိန့ၣ်လီၤ. Andrew Murray စံးဝဲဒၣ်, တၢ်အုၣ်က့ၤခီၣ်က့ၤန့ၣ် ဟဲခီဖျိသးလၢထူၣ်စုညါဒီး ကစၢ်ခရံာ်အတၢ်သူၣ်သံအသးန့ၣ်လီၤ. အဃိန့ၣ် တနံၤညါအံၤ ဒ်ပသ့ၣ်ညါဘၣ်လၢအမ့ၢ်ဝဲဒၣ် မုၢ်ယဲၢ်နံၤတနံၤလၢအမ့ၢ်ဝဲဒၣ် Good Friday မ့ၢ်နီၤ, ကစၢ်ယ့ၣ်ၡူးထီၣ်ဆူထူၣ်စုညါလီၤအသိးန့ၣ် ပထံၣ်ဘၣ်လၢ ခီဖျိလၢထူၣ်စုညါအံၤအဃိသတးန့ၣ် ပဝဲသ့ၣ်တဖၣ် ပဒိးန့ၢ်တၢ်မူအထူအယိာ်, ခီဖျိလၢကစၢ်ခရံာ်အတၢ်တူၢ်သံအသးအဃိသတးန့ၣ် ပဒိးန့ၢ်ဘၣ်တၢ်မူအထူအယိာ်, ပပူၤဖျဲးလၢတၢ်ဒဲးဘး, ပဒိးန့ၢ်သါဘၣ်ဖိအလီၢ်အဃိသတးန့ၣ် ပဝဲတခီ ပကဟ့ၣ်ဆၢက့ၤကစၢ်ခရံာ်လၢတၢ်မနုၤလဲၣ်. အဃိန့ၣ် ပကမၤလိဝဲဒၣ်တၢ်ဂ့ၢ်ထဲခံဘီဘိန့ၣ်လီၤ. ဘၣ်ဃးဒီးထူၣ်စုညါ မ့ၢ်နီၤ, တၢ်တဘီ ဒၢတဘီန့ၣ် ဟံးထီၣ်ထူၣ်စုညါဒီးပိာ်အချံဒီး အိၣ်ဒီးတၢ်ညိကွံာ်သး, ဟံးထီၣ်ထူၣ်စုညါဒီးပိာ်ခရံာ်အခံ အိၣ်ဒီးတၢ်ညိကွံာ်သး. ခရံာ်ဖိလၢအမ့ၢ် Christian န့ၣ် အခီပညီမ့ၢ်ဝဲဒၣ် the follower of Christ နီၤ, ပှၤလၢပိာ်ခရံာ်အခံတဖၣ်န့ၣ်လီၤ. ပကထံၣ်ဘၣ်ဖဲအံၤလၢတၢ်ပိာ်ခရံာ်အခံဒီးတၢ်ဟံးထီၣ်ထူၣ်စုညါန့ၣ် ပမၤလီၤဖးအီၤတန့ၢ်ဘၣ်နီၤ. ဒ်န့ၣ်အသိး တၢ်လၢတၢ်ယိးထီၣ်ထူၣ်စုညါန့ၣ် မ့ၢ်တၢ်လၢတၢ်ကီဝဲဒၣ်ဒိၣ်မး, မ့ၢ်မ့ၢ်ကီဘၣ်ဆၣ်နာ်က့နီၤ ကစၢ်ခရံာ်အဝဲသိၣ်လိပှၤလၢပကဘၣ်ဟံးထီၣ်ထူၣ်စုညါဒီးပကဘၣ်ညိကွံာ်သး ဒီးပကဘၣ်ပိာ်ထီၣ်အခံန့ၣ်လီၤ. ပကထံၣ်ဘၣ်လၢ ပှၤစီဆှံနီၤ ပှၤလၢခိၣ်နၢ်သ့ၣ်တဖၣ်လၢအလဲၤပူၤတုၤလၢညါနီၤ အဝဲသ့ၣ်တဖၣ်န့ၣ် ညိကွံာ်တ့ၢ်အသးအိၣ်ဝဲဒၣ်အါမးန့ၣ်လီၤ. ဒီးဖဲအံၤ ပကထံၣ်ဘၣ်လၢ တဲဝဲဒၣ် ပှၤတဂၤအမံၤဝဲဒၣ်လၢ Dietrich Bonhoeffer အဝဲန့ၣ်မ့ၢ်ဝဲဒၣ်ပှၤမၤတၢ်ဖဲလၢ 1906 နံၣ်ဒီး 1945 နံၣ် မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်လၢကီၢ် Germany ဒီးဖဲအဝဲမ့ၢ်တၢ်အိၣ်ဖှိၣ်သရၣ်လၢကီၢ် Germany န့ၣ် မ့ၢ် Nazi ပၢတၢ်အစိၤမ့ၢ်နီၤ. ဒီးဖဲန့ၣ် Hitler န့ၣ် တဲဝဲဒၣ် Hitler ဒီးပှၤ Nazi ဖိသ့ၣ်တဖၣ်န့ၣ် အဝဲမၤအၢမၤနးဝဲဒၣ်ပှၤယူဒၤဖိသ့ၣ်တဖၣ် တုၤဒၣ်လဲာ်လၢ ကူၣ်ထီၣ်ဖးလီၤဝဲဒၣ်လၢကဖၢနုာ်ဝဲဒၣ် Nazi အတၢ်ဆိကမိၣ်ဆိကမးအတၢ်စူၢ်တၢ်နာ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်တဖၣ်အတၢ်စူၢ်တၢ်နာ်အပူၤ. ဒီးဖဲန့ၣ်န့ၣ် Bonhoeffer န့ၣ် အဝဲဆၢထၢၣ်ဝဲဒူဒူလၢတၢ်အိၣ်ဖှိၣ်အဂီၢ်န့ၣ်လီၤ. ဒီးခီဖျိလၢဆၢထၢၣ်လၢတၢ်အိၣ်ဖှိၣ်ဒူဒူအဃိသတးန့ၣ် အဒီတံၤဒီသကိးသ့ၣ်တဖၣ်အဲၣ်ဘၣ်ဒီးအတၢ်သူၣ်ကိၢ်သးဂီၤလၢအဂီၢ်, ဒီးသုးကျဲၤန့ၢ်ဝဲဒၣ် တၢ်ရဲၣ်တၢ်ကျဲၤဒီး Bonhoeffer န့ၣ် လဲၤတုၤဝဲဒၣ်ဆူတၢ်ထူၣ်ဖျဲးအလီၢ်လၢအမ့ၢ်ဝဲဒၣ်ကီၢ်အမဲရကၤန့ၣ်လီၤ. ဘၣ်ဆၣ်အဝဲအသးတမံဘၣ်နီၤ, မ့ၢ်ဂ့ၢ်ဒ်လဲၣ် အသးတမုာ်ဝဲဒၣ် ခီဖျိလၢ တၢ်အိၣ်ဖှိၣ်ဖိသ့ၣ်တဖၣ်ဘၣ်အိၣ်ဒီး တၢ်တူၢ်ဘၣ်ခီၣ်ဘၣ်အဆၢကတီၢ်န့ၣ် အဝဲဟဲအိၣ်ဝဲဒၣ်လၢတၢ်ထူၣ်ဖျဲးအလီၢ်အံၤန့ၣ် အဝဲအသးတမံဘၣ်အဃိသတးန့ၣ် အဝဲ ဖဲန့ၣ်န့ၣ် အဝဲအဲၣ်ဒိးက့ၤဝဲဒၣ်လီၤ. ဖဲန့ၣ် ယွၤသးမုာ်စီဆှံထိးဘၣ်လၢအဝဲကက့ၤ, ဒီးဖဲအံၤန့ၣ်ပထံၣ်ဘၣ်လၢ အဝဲက့ၤဆူအထံဖိကီၢ်ဖိအအိၣ်, ဒီးအဝဲက့ၤ ဒ်ထံဖိကီၢ်ဖိသ့ၣ်တဖၣ်တူၢ်ဘၣ်တၢ်အသိးန့ၣ် အဝဲက့ၤအိၣ်, ဒီးတမ့ၢ်တၢ်ညီလၢအဂီၢ်ဘၣ်နီၤ. ပာ်ဖျါဝဲဒၣ် ထူၣ်စုညါအံၤန့ၣ် နးမးလၢအဂီၢ်န့ၣ်လီၤ. ဘၣ်ဆၣ်အဝဲက့ၤ, ဒီးအဝဲတုၤဝဲဒၣ်, ဒီးလၢခံန့ၣ် အဝဲဘၣ်သံဝဲဒၣ်လၢ Nazi အတၢ်မၤသံအီၤလၢဃိာ်ပူၤန့ၣ်လီၤ. ပကထံၣ်ဘၣ်ဖဲအံၤ နီၢ်ကစၢ်ဒၣ်ယဲဘၣ်ဃးဒီးထူၣ်စုညါ, ဖဲလၢပဖျိထီၣ်ကၠိသီ, တၢ်လၢပဖျိထီၣ်ကၠိသီန့ၣ် မၤသးလၢပသးဖိဆၣ်ဒံးစဲးနီၤ, ဖဲလၢ ပတၢ်ပာ်စီဆှံသးလၢကစၢ်နီၤ, ပလဲၤထီၣ်လၢကစၢၢ်ခိၣ်, ဒီးဖဲန့ၣ် ပလဲၤမၤတၢ်, ပမၤတၢ်န့ၣ် ပဘၣ်သၢလိာ်ဃုာ်တၢ်, ဒီးဖဲန့ၣ်န့ၣ် နီၢ်ကစၢ်ဒၣ်ယဲ ပဘၣ်သၢလိာ်ဃုာ်တၢ်, ဒီးတခါခါစိၤ ပအိၣ်ဘၣ်န့ၣ် တၢ်ဆၢကတီၢ်တုၤလၢဆဲးလၤဘၣ်န့ၣ် ပကၠိခိၣ်သရၣ်န့ၣ်သံ, ပကၠိခိၣ်သရၣ်န့ၣ်သံသဒၣ်ကွံာ်ပှၤလီၤ. လီၤဖဲန့ၣ် ပအိၣ်တ့ၢ်ကၠိသရၣ်သ့ၣ်တဖၣ်န့ၣ် တဂၤတမျိုးတဂၤတမျိုးလီၤ. ဒီးဖဲန့ၣ်န့ၣ် 12 လါ December ဒီးလီၤ ပကၠိသရၣ်တဂၤသံသဒၣ်ကွံာ်ဒီးပှၤလၢထံလီၤအုး, ဖဲန့ၣ်န့ၣ် တၢ်လၢယၤန့ၣ် ယပျံၤတၢ်ဆူၣ်ဒိၣ်မး ပအိၣ်ဟံၣ်တဖျၢၣ်ဃီလီၤ. ပအိၣ်ဟံၣ်တဖျၢၣ်ဃီဒီးဖဲန့ၣ် ယဆိကမိၣ် ပဘၣ် ဘၣ်မနုၤအဃိသတးတၢ်သ့ၣ်တဖၣ်အံၤကဲထီၣ်လဲၣ်ဘၣ်နီၤ. ဒ်န့ၣ်အသိးတၢ်လၢပလဲၤမၤတၢ်ဘၣ်နီၤ, ပလဲၤမၤတၢ်န့ၣ် တမ့ၢ်တၢ်ညိဘၣ်. ဘၣ်မနုၤအဃိသတးလဲၣ်ဒ်န့ၣ် ပတၢ်က့ၤသူၣ်လီၤဆီလီၤအသီ, ဒီးပဘၣ်စိာ်ပသ့ဟီၣ်ခိၣ်ဘၣ်နီၤ, ပဘၣ်စိာ်ဟီၣ်ခိၣ် ပဘၣ်ယီၣ်ပသ့မဲာ်လီၤ. တဘျီတခီၣ်န့ၣ် ယအ့ၣ်အုတၢ်သးဝံၣ်ဖိ, ယအ့ၣ်အု ထူၣ်စုညါလၢနဟ့ၣ်ယၤမ့ၢ်ဃၢၤဝဲဘၣ်ဆၣ် ကယိယဲလၢတၢ်အဲၣ်ဘၣ်နၤဘၣ်နီၤ, တၢ်အဲၣ်ဘၣ်နၤဘၣ်ဆၣ် ယမဲာ်ထံလီၤပသ့လီၤ. ဘၣ်မနုၤလၢန့ၣ် ယဘၣ် ယစ့စါ ယမိၢ် ဖဲန့ၣ် ဒ်သိးယတဲဘၣ်နီၤ, ယမိၢ်ယပၢ်အတၢ်တိာ်လၢယကမၤတၢ်သးခုကစီၣ်ဘၣ်ဆၣ် ယဟဲတုၤလၢတၢ်လီၢ်ဖဲအံၤ, ဒီးတၢ်သးခုကစီၣ်မၤဘၣ်မ်အိၣ်ဘှံးနံၤဘၣ်ဆၣ် ပဘၣ်သၢလိာ်ဃုာ်တၢ်ဘၣ်နီၤ, ဒီး တဘျီတဘျီန့ၣ် ခီဖျိလၢတၢ်သဘံၣ်သဘုၣ် ခီဖျိလၢကၠိဖိဒီးကၠိသရၣ်ဘၢၣ်စၢၤတၢ်ကီတၢ်ခဲ, ခီဖျိလၢတၢ်အိၣ်သးအကလုာ်အဃိသတးန့ၣ် ယသးန့ၣ်လီၤဘှါ, ယသးန့ၣ်လီၤဘှါဘၣ်နီၤ, ဒီးဖဲန့ၣ်တၢ်လၢအဟ့ၣ်ဆူၣ်ထီၣ်ယဂံၢ်ယဘါန့ၣ် မ့ၢ်ဝဲဒၣ်မတၤလဲၣ်န့ၣ် မ့ၢ်ဝဲဒၣ် တဘျီတခီၣ်န့ၣ် ယတဲ ကစၢ်ယွၤဧၢ, နဟ့ၣ်ယၤထူၣ်စုညါတဘ့ၣ် ဃၢပသးယိၤမၤသးတန့ၢ်လၢၤဘၣ်. တဘျီခီၣ်ဘၣ်နီၤ ပတၢ်လဲၤခီဖျိအပူၤဘၣ်နီၤ သဘံၣ်သဘုၣ်အါဝဲဒၣ်တုၤဒၣ်လဲာ်လၢပဘၣ်အိၣ်, ပအိၣ်န့ၣ်န့ၣ် တဘျီဘျီပသး ပဆိကမိၣ်ထီၣ်တၢ်လၢအတဘၣ်သ့ၣ်တဖၣ်ဝဲဒၣ်ဘၣ်နီၤ, ဒီးဖဲန့ၣ်န့ၣ် ဒ်လဲၣ်နာ်က့လီၤ, ယဖး ယလဲၤစိာ်ဒီးဝဲဒၣ်ယူဒၤသးလံာ်ဘၣ်နီၤ, ဖဲပထီၣ်ကၠိ ပပၢ်ရီအဝဲတဲလီၤဒၣ် church history, ဒီးအဝဲတဲပၠးဝဲတၢ်လၢယူဒၤသး မၤမၤအဲၣ်န့ၣ်ဒိၣ်ဒၣ်ဂ့ၤဝဲဒၣ်ဒိၣ်မးတုၤဒၣ်လဲာ် ယူဒၤသးန့ၣ်ကွၢ်လီၤ မံၤမံၤက့ဒီးဆံး, ဒီးဖဲန့ၣ် ယဖးက့ၤယူဒၤသးဒီမါဝၤ အတၢ်လဲၤခီဖျိနီၣ်န့ၣ် ကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်, မ့ၢ်ဂ့ၤဒ်လဲၣ်န့ၣ် ပကထံၣ်ဘၣ်လၢတၢ်လၢယူဒၤသးန့ၣ် မ့ၢ်ဝဲဒၣ်တၢ်ဖိသရၣ် ပမ့ၢ်ကွၢ်လၢအဝဲ background န့ၣ် ဟဲဒိၣ်ထီၣ်ဘၣ်လၢတၢ်လၢတၢ်ပှဲၤခဲလၢာ်လီၤ. ဒီးနမ့ၢ်ဖးဘၣ်န့ၣ် အအီကံဖိန့ၣ် မ့ၢ်စိတစဲးဒၣ်လဲာ်န့ၣ်တန့ၢ်ဘၣ် အမိၢ်န့ၣ်ဆူၣ်န့ၢ်အီၤဝါဝါဖိဒိၣ်ထီၣ်ဘၣ်လၢကဖီလီဖိ, ဒီးဖဲအံၤ အိၣ်ဘၣ်မုာ်မုာ်ခုၣ်ခုၣ်လီၤ. ဒီးအဝဲ မၤလိတၢ်စ့ၢ်ကီး မၤလိဘၣ်ဝဲဒၣ် formal education လၢတၢ်မၤလိမၤဒိးလၢပကတဲလဲၣ် အပတီၢ်ထီ ဖျိထီၣ်စ့ၢ်ကီးတၢ်လီၢ် လၢမ့ၢ်ဃူထဲဝဲဒၣ်န့ၣ် ဃူထဲဝဲလၢအမုာ်ခုၣ်ခုၣ်သ့, ဘၣ်ဆၣ်နာ်က့ ကစၢ်ယွၤအသးမုာ်စီဆှံမၢန့ၢ်ဆီၣ်ခံအီၤလၢဒ်သိးအဝဲကလဲၤမၤတၢ်လၢတၢ်လီၢ်လၢအလိၣ်ဝဲဒၣ်နီၢ်နီၢ်, ဒီးဖဲအံၤန့ၣ် တၢ်မုာ်တၢ်တိာ်ဒုးမ့ၢ်တအိၣ်လၢကီၢ်ပယီၤဘၣ်ဆၣ် ပကထံၣ်ဘၣ်လၢ ကစၢ်ယွၤတၢ်ဆှၢအီၤဆူကီၢ်ပယီၤဒီးဟဲတုၤဝဲဒၣ်, ဒီးဖဲအံၤန့ၣ်န့ၣ် တၢ်တညီလၢအဂီၢ်ဘၣ် ကီဝဲဒၣ်ဒိၣ်မးန့ၣ်လီၤ. တၢ်အိၣ်တၢ်ဆိးအလီၤဖှီၣ်ယာ်, ဒ်န့ၣ်အသိး တၢ်အီၣ်တၢ်အီစ့ၢ်ကီးတလီၤပလိာ်ဘၣ်. ဖိသံမါသံ တဘျီဘျီန့ၣ် ဘၣ်လဲၤခီဖျိဝဲတၢ်ဆူးတၢ်ဆါ, တဘျီဘျီန့ၣ် တၢ်မၤအၢမၤနးလၢဃိာ်ပူၤ, တဘျီဘျီန့ၣ် တုၤဒၣ်လဲာ်လၢအဝဲသံဝဲန့ၣ် အသွၣ်ခိၣ်တအိၣ်ဘၣ်ဒီး, ဒီးပှၤလၢအတူၢ်ဃုာ် တၢ်ကီတၢ်ခဲဒီးအီၤလၢအမ့ၢ်ဝဲဒၣ်မၤမၤအဲၣ် ဖဲန့ၣ်ယဖးဘၣ် မၤမၤအဲၣ်န့ၣ် အဝဲခီဖျိလၢဝၤတဂၤအံၤလီၤဘၣ်လၢဃိာ်အဃိသတးန့ၣ် ကလဲၤထံၣ်ဝဲဒၣ်အဂီၢ်န့ၣ် အဝဲဘၣ်ဃုဝဲဒၣ်ကျဲအါမး, ဒီးတဲဝဲဒၣ်အဝဲလဲၤဒိးဒီးလံာ်ဖိလီၤ ဘၣ်လဲၤဖၠးဝဲဒၣ် ခီဖံးတပာ်ဘၣ်, ဘၣ်ယီၤဝဲဒၣ်တၢ်မ့ၢ်နီၤ. အဝဲန့ၣ်မ့ၢ်ပှၤလၢအညၣ်ဝါတဂၤစိၤဒီး အဝဲအခီၣ်ဖိန့ၣ်သွံၣ်ဆံးအူဘၣ်လဲၤခီဖျိပသ့ဝဲနီၤ. ဖဲန့ၣ်ယဖးလီၤန့ၣ် ယသးန့ၣ်န့ၣ်အီၤ မၤမၤအဲၣ်မ့ၢ်နီၤ မ့ၢ်ဒၣ်ပှၤလၢပိာ်မုၣ်သးစၢ်ဖိတဂၤ, ဒီးဘၣ်ဟဲတူၢ်တၢ်တမ့ၢ်ထံကီၢ်အဂီၢ်ဘၣ် အပှၤကလုာ်အဂီၢ်ဘၣ်, မၤပသ့ဝဲ ဘၣ်မနုၤယၤလၢယပှၤကလုာ်အဂီၢ် ယမၤတကဲလဲၣ်မ့ၢ်နီၤ. အဝဲသ့ၣ်တဖၣ်ညိကွံာ်တၢ်မ့ၢ်နီၤ ပအဲၣ်ဒိးတဲတၢ်ညိကွံာ်သး တဘျီဘျီန့ၣ်နီၤ ပကထံၣ်ဘၣ်ဖဲအံၤ ပတဲန့ၣ်ညီလီၤ ဟံးထီၣ်နိၣ်ယိဘိဒီးပိာ်ယခံတက့ၢ် ညိကွံာ်သး ညိကွံာ်သးန့ၣ် ပတဲညီ ဘၣ်ဆၣ် ပမ့ၢ်ဘၣ်လဲၤခီဖျိဘၣ်တၢ်ကီတၢ်ခဲန့ၣ်နီၤ မ့ၢ်တၢ်လဲၤခီဖျိနးမးလၢပကဘၣ်ညိကွံာ်ပသးမ့ၢ်ဂ့ၤဒ်လဲၣ်နီၤ. ဘၣ်ဆၣ်န့ၣ် ပကထံၣ်ဘၣ်လၢ ခိၣ်နၢ်သ့ၣ်တဖၣ်အံၤန့ၣ် မ့ၢ်တ့ၢ်ဝဲဒၣ် ဒိတဲာ်လၢအဂ့ၤတ့ၢ်လၢပဂီၢ် တၢ်သးခုကစီၣ်တၢ်ဖံးတၢ်မၤအဂီၢ် ခရံာ်ဘီမုၢ်တၢ်သးခုကစီၣ်အဂီၢ်န့ၣ်နီၤ အဝဲသ့ၣ်တဖၣ် ညိကွံာ်အသး ဒီးကျဲးစၢးဝဲ လၢတၢ်အဲၣ်ဘၣ်ကစၢ် ကစၢ်ယွၤအတၢ်ဖံးတၢ်မၤနီၤ, ကစၢ်ခရံာ်အတၢ်ဖံးတၢ်မၤနီၢ်နီၢ်. အဃိသတးန့ၣ် ပထံၣ်ဘၣ်လၢပစိၤခဲအံၤန့ၣ် တၢ်မူထီၣ်ဂဲၤထီၣ်မၤအသး ခီဖျိလၢအဝဲသ့ၣ်အတၢ်တူၢ်ဆါတ့ၢ်အသးအဃိသတးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 2 စံးဘၣ်ပှၤ, ပှၤလၢအကဲတ့ၢ်သုခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါန့ၣ် သ့ၣ်နီၣ်ထီၣ်အီၤတက့ၢ်, ဒီးကွၢ်ထံအတၢ်ကျဲးစၢးအကတီၢ်ဒီးမၤထွဲအတၢ်နာ်တက့ၢ်. ဒ်တၢ်အဒိၣ်ကတၢၢ်လၢပဂီၢ် ပှၤလၢအကဲတ့ၢ်ပခိၣ်, ဒီးမ့ၢ်ဝဲဒၣ်ပကစၢ်ခရံာ်, ဒီးအဝဲထူၣ်စုညါလၢအယိာ်ဝဲန့ၣ် တမ့ၢ်တၢ်အညီဘၣ်. ဘၣ်ဆၣ်ခီဖျိလၢတၢ်အဲၣ်ဘၣ်ပှၤနီၢ်နီၢ်, ဒီးအဝဲယိာ်တ့ၢ်ဝဲ ပထံၣ်ဘၣ်လၢ ဘၣ်တၢ်တီၢ်အီၤ, ဘၣ်တၢ်ကတိၤဒုၣ်ဒွဲၣ်အီၤ, ပမ့ၢ်ကွၢ်လၢမုၢ်ဝံၤစိၤပကထံၣ်နီၤ ဘၣ်တၢ်ကတိၤဒုၣ်ဒွဲၣ်အီၤကလုာ်မျိုးမျိုး, ဒ်န့ၣ်အသိးမဟါကစ့ၢ်ကီး ပနၢ်ဟူဘၣ်ပဝဲသရၣ်ဒိၣ် အဝဲဘၣ်ယိာ်ထူၣ်စုညါအဃၢအတယၢၢ်သ့ၣ်တဖၣ်, တၢ်တီၢ်အီၤသ့ၣ်တဖၣ်န့ၣ် မ့ၢ်တၢ်လၢ ပကတဲလဲၣ် မ့တမ့ၢ်ဘၣ်လၢတၢ်အဲၣ်ပှၤ, မ့တမ့ၢ်ဘၣ်လၢတၢ်ညိကွံာ်သးန့ၣ် ဘၣ်သ့ၣ်သ့ၣ် ပယိာ်တန့ၢ်ဘၣ်. ဘၣ်ဆၣ် ကစၢ်ခရံာ်နီၢ်ကစၢ်ဒၣ်ဝဲ လၢတၢ်ညိကွံာ်သးနီၢ်နီၢ်, ဒီးလၢတၢ်အဲၣ်ဘၣ်ပဝဲပှၤဟီၣ်ခိၣ်ဖိန့ၣ် ဟဲလီၤဒီးတူၢ်သံသးလၢပဂီၢ်, ဒီးအုၣ်က့ၤခီၣ်က့ၤပှၤအသိးန့ၣ် မ်ပဝဲသ့ၣ်တဖၣ်စ့ၢ်ကီး ပကယိာ်ထီၣ်ထူၣ်စုညါဒီးပိာ်အခံ, ဒီးအိၣ်ဒီးတၢ်ညိကွံာ်သးလၢအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါတၢ်တဘီန့ၣ်လီၤ. ဒီးတၢ်ခံဘီတဘီဒ်န့ၣ် တီဒီးနထူၣ်စုညါတုၤအကတၢၢ်, တီဒီးနထူၣ်စုညါတုၤအကတၢၢ် ပတဲလၢထူၣ်စုညါလီၤန့ၣ် တုၤမ့ၢ်ပယိာ်ထီၣ်လီၤန့ၣ် ပပာ်တ့ၢ်အီၤတနံၤလၢၤဘၣ်. အလီၢ်လၢပကဘၣ်ယိာ်အီၤတုၤလၢပဖီတၢၣ်အကတၢၢ်န့ၣ်လီၤ. တၢ်ဒိဖိ အါတက့ၢ်ပနၢ်ဟူဘူးဘၣ်လီၤ. ပှၤလၢအယိာ်ဝဲဒၣ်ထူၣ်စုညါတဖု အဝဲသ့ၣ်လဲၤတၢ် ဖဲန့ၣ်လၢအကျါန့ၣ် ပှၤယိာ်ဝဲဒၣ်အိၣ်ဝဲတဂၤ, အဝဲယိာ်ဒီးဃၢထီၣ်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 ဒီး အဝဲကျီဖုၣ်လီၤဝဲတစဲး, ဒီးလဲၤဆူညါဃၢထီၣ်ဃၢထီၣ်ဒီးကျီဖုၣ်လီၤဒီးဝဲတစဲး, ကျီဝဲဒၣ်တစဲးတစဲးတစဲးဒီးတုၤလၢအဝဲသ့ၣ်လဲၤတုၤလၢဖီတၢၣ်န့ၣ် ကဘၣ်ခီဂာ်ဝဲဒၣ်တၢ်ပူၤတခါဒီးပှၤအါဂၤပာ်လီၤအထူၣ်စုညါ ဒီးပိာ်ထီၣ်ဝဲဒီးလဲၤတုၤဆူဖီတၢၣ်န့ၣ်လီၤ. ဘၣ်ဆၣ်မ့မ့ၢ်အဝဲတခီန့ၣ် ခီဖျိလၢအဝဲဟဲလၢကျဲဒီးမၤဖုၣ်လီၤ မၤဖှံလီၤဝဲဒၣ်အဃိသတးန့ၣ် တုၤမ့ၢ်လၢကဘၣ်ခီဝဲဒၣ်ဖီတၢၣ်လီၤန့ၣ် အဝဲအထူၣ်စုညါအံၤတတုၤဃီၤဘၣ် ဒီးကဲထီၣ်တၢ်သးအုးလၢအဂီၢ်န့ၣ်လီၤ. ဖဲအံၤန့ၣ် မ့ၢ်တၢ်အဒိတခါလၢဟ့ၣ်စ့ၢ်ကီးပှၤတၢ်မၤလိ ပဝဲသ့ၣ်တဖၣ်န့ၣ် ပတၢ်ကွၢ်ဆၢၣ်မဲာ်တဘျီဘျီအဖီခိၣ်န့ၣ် ပအဲၣ်ဒိးမၤဖှံလီၤစ့ၢ်ကီး ပထူၣ်စုညါခီဖျိလၢတၢ်အိၣ်မူတဘၣ်ယွၤအသးသ့ၣ်တဖၣ်, ဒ်န့ၣ်အသိးတၢ်ဃူတၢ်အမုာ်သ့ၣ်တဖၣ်, ဒီးတၢ်ဃူဝဲဒၣ်ကျဲလၢအညီသ့ၣ်တဖၣ်, တကးဒံးဘၣ်တၢ်လီတၢ်ဝ့ၤ တၢ်တတီတလိၤ တၢ်ကဘျံးကဘျၣ် တၢ်သးတအိၣ်တၢ်မၤတၢ်ဂ့ၤဂ့ၤနီၤ, ပအဲၣ်ဒိးမၤဖှံထီၣ်ဝဲဒၣ်ပထူၣ်စုညါသ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢမုၢ်မဆါတနံၤအံၤန့ၣ် ခ့ခါတၢ်အိၣ်သးတၢ်မၤသးသ့ၣ်တဖၣ်န့ၣ် ကီဝဲဒၣ်ဒိၣ်မး, ဒီးကဲထီၣ်စ့ၢ်ကီးတၢ်သူၣ်လီၤဘှံးသးလီၤဘှါလၢပဂီၢ်, ဒီးမၤစၢ်လီၤစ့ၢ်ကီး ပဂံၢ်ပဘါလၢပကလဲၤတၢ်ဆူညါအဂီၢ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီး ပထံပကီၢ်တၢ်အိၣ်သးမ့ၢ်နီၤ လၢမုၢ်မဆါတနံၤန့ၣ် တၢ်ပှ့ၤတၢ်ကလံၤန့ၣ် ထီၣ်ဝဲဒၣ်တၢ်ခွဲးတၢ်ယာ်လၢတၢ်ဖံးတၢ်မၤအဂီၢ်သ့ၣ်တဖၣ်စ့ၢ်ကီးကၤဝဲဒၣ်ဒိၣ်မး, ဒီးခီဖျိလၢတၢ်ဖံးတၢ်မၤကၤဝဲအဃိသတးန့ၣ် ပထံၣ်ဘၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ပဘၣ်လဲၤဃုဖံးဃုမၤလၢထံဂုၤကီၢ်ဂၤ, တကးဒံးဘၣ် တၢ်ဖံးတၢ်မၤမ့ၢ်အိၣ်ဒၣ်ကယဲၢ်န့ၣ် ပထံၣ်ဘၣ်လၢတၢ်အဘူးအလဲသ့ၣ်တဖၣ်န့ၣ် စှၤဝဲဒၣ်ဒိၣ်မး, ဒီးကဲထီၣ်ဝဲဒၣ်တၢ်ကီတၢ်ခဲလၢဟံၣ်ဖိဃီဖိ တၢ်အီၣ်တၢ်အီအဂီၢ်, ဟံၣ်ဖိဃီဖိကအိၣ်ဆိးအဂီၢ်, ဟံၣ်ဖိဃီဖိအတၢ်အိၣ်မူအတၢ်ဒိၣ်ထီၣ်အဂီၢ်န့ၣ် တၢ်ကီတၢ်ခဲအိၣ်ဝဲဒၣ်အါမးန့ၣ်လီၤ. လၢတၢ်န့ၣ်အဃိန့ၣ် ပဝဲတနီၤနီၤဒၣ်လဲာ် ပထံၣ်လၢပလဲၤခီဖျိဝဲဒၣ်တန့ၢ်ဒီး ပမၤကတၢၢ်က့ၤ ပတၢ်အိၣ်မူသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ် ပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ကစၢ်ခရံာ်ဟ့ၣ်တ့ၢ်ပှၤအဒိအတဲာ်လၢခီဖျိလၢထူၣ်စုညါန့ၣ်လီၤ. ထူၣ်စုညါလၢအယိာ်ဝဲဒၣ်အံၤ မ့ၢ်ဃၢဝဲထဲလဲၣ်, ဒီးမ့ၢ်ဘၣ်တၢ်တီၢ်အီၤဆါနးမးထဲလဲၣ်ဘၣ်ဆၣ်နာ်က့နီၤ, ကစၢ်ခရံာ်န့ၣ် ယိာ်ဝဲဒၣ်တုၤလၢအကတၢၢ် မ့ၢ်တၢ်လၢအဟ့ၣ်ပှၤတၢ်မၤလိ, ဒီးမ့ၢ်တၢ်လၢပကြၢးကွၢ်လိ, ပထူၣ်စုညါလၢပယိာ်အီၤအံၤ မ့ၢ်ဃၢထဲလဲၣ်ဘၣ်ဆၣ် မ်ပသုတမၤဖှံလီၤအီၤလၢတၢ်ဟီၣ်ခိၣ်, ဟီၣ်ခိၣ်အတၢ်ကွဲန့ၢ်လွဲန့ၢ်သ့ၣ်တဖၣ်တဂ့ၤနီၤ. ဒ်ကစၢ်ခရံာ်ယိာ်ဝဲဒၣ်တုၤလၢအကတၢၢ်အသိးန့ၣ်နီၤ, ပကမ့ၢ်ပှၤသ့ၣ်တဖၣ်လၢ ထူၣ်စုညါလၢအအိၣ်ဒီးပှၤသ့ၣ်တဖၣ်န့ၣ် ပကယိးအီၤတုၤလၢတၢ်လၢတၢ်ပှဲၤန့ၣ် ကစၢ်ခရံာ်အတၢ်ဟ့ၣ်ဒိပှၤန့ၣ်လီၤ. တၢ်လဲၤဖျါအဆၢဒိၣ် 2 အဆၢဖိ 10 တဲဘၣ်ပှၤ, တၢ်နးတၢ်ဖှီၣ်လၢကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢနံၤသုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. ထူၣ်စုညါလၢပယိးအံၤ မ့ၢ်ဃၢထဲလဲၣ်ဘၣ်ဆၣ် ပမ့ၢ်ယိးတုၤလၢအကတၢၢ်န့ၣ် တၢ်မူအခိၣ်သလုးန့ၣ် ကအိၣ်ကတဲာ်ကတီၤကသးလၢပဂီၢ်န့ၣ်လီၤ. တၢ်ကတိၤလၢခံဖိတစဲးန့ၣ်ဒ်န့ၣ်လီၤ. တၢ်သးဝံၣ်ဖိတယုၢ်စံးဝဲဒၣ်, လၢထူၣ်စုညါအလိၤ သံၣ်စီဆှံဘၣ်ယွၤလီၤ. လၢယတၢ်ဒဲးဘးအဃိ နတူၢ်နသံနသး, မ့ၢ်တၢ်အဲၣ်လၢလီၤလးထိၣ်သတြီၤအီၤတန့ၢ်, ကစံးပတြၢၤနမံၤလၢယသးဒီဖျၢၣ်, နမ့ၢ်နဲယကစၢ်တၢ်အဲၣ်တခီတၢၤ, မၤထူရၤပှ့ၤက့ၤယသးသမူ ခရံာ်လၢအမ့ၢ်မၤထူရၤ လၢအပှ့ၤက့ၤပသးသမူ, ဒီးလၢထူၣ်စုညါအလိၤ အသံၣ်စီဆှံဘၣ်ယွၤလီၤလၢပဃိ, တကးဒံးဘၣ်လၢပတၢ်ဒဲးဘးအဃိန့ၣ် အဝဲဘၣ်တူၢ်သံသး ဘၣ်ညိကွံာ်သး, ဒီးအိၣ်ဒီးတၢ်အဲၣ်လီၤလး လၢပထိၣ်သတြီၤအီၤဒီး တၢ်အဲၣ်လၢအဂုၤအဂၤတန့ၢ်ဘၣ်အံၤ, ဒ်အဝဲ ပာ် တူၢ်တ့ၢ် တူၢ်သံတ့ၢ်အသးဒီး ဟ့ၣ်တ့ၢ်ပှၤတၢ်ပနီၣ်လၢထူၣ်စုညါအသိးန့ၣ်, ပဝဲသ့ၣ်တဖၣ်စ့ၢ်ကီး မ်ပကယိးထီၣ်ထူၣ်စုညါ ဒီးပအိၣ်အခံ ဒီးပကအိၣ်ဒီးတၢ်ညိကွံာ်သးအဒိၣ်အါ, ထူၣ်စုညါလၢပယိးအံၤန့ၣ် မ်ပကယိးတုၤလၢအကတၢၢ်တစုန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢ ဟ့ၣ်ခီဟ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ လၢပဖိမုၣ်ဖိခွါဖိသ့ၣ်တဖၣ်အအိၣ်န့ၣ်လီၤ.